ယတဲပျးဝဲဒၣ်သုပှၤသးစၢ်ဆါဖီတဂၤအံၤအဂ့ၢ်နီၤ. သးစၢ်တဂၤအံၤန့ၣ် အမံၤမ့ၢ်ဒၣ် စၢလ့အီၤ အိၣ်ဝဲဒၣ်လၢကီၢ်ပယီၤလၢဝ့ၢ်တကူၣ်, ဒီးအဝဲမ့ၢ်ဒၣ်ပှၤဆါဝဲဒၣ်ဖီလၢကျဲမုၢ်ခိၣ်တဂၤဒၣ်ဝဲနီၤ. ဒီးအဝဲန့ၣ် အိၣ်ဖျဲၣ်ထီၣ်ဝဲဒၣ်န့ၣ် အစုအခီၣ်တလၢပှဲၤဘၣ်, အစုနၢဖိသ့ၣ်တဖၣ်န့ၣ် တလၢပှဲၤဘၣ်, ဒ်န့ၣ်အသိးန့ၣ် အခီၣ်စ့ၢ်ကီးန့ၣ်နီၤ တူၢ်ဝဲဒၣ်တခီနီၤ, ဒီးအဝဲမ့ၢ်ဒၣ်ပှၤတဂၤလၢအလီၤဒ့လီၤတီၤဝဲဒၣ်နီၤ, ဒီးအဝဲဟးဆါဖီလၢကျဲမုၢ်ခိၣ်ဟးဝဲဒၣ်လၢ Giant Town တဘိဒၣ်ဝဲနီၤ. ဒီးသးစၢ်တဂၤအံၤန့ၣ် အဝဲအဒီပုၢ်ဝဲၢ်အိၣ်ဝဲဒၣ် ယဲၢ်ဂၤဒၣ်ဝဲ, ဒီးအမိၢ်အပၢ်တအိၣ်ယၤနီၤ, ဒီပုၢ်ဝဲၢ်အဂၤလၢကမၤစၢၤအီၤတအိၣ်ယၤနီၤ. အဝဲအမိၢ်အပၢ်အိၣ်နီၤ, ဒီးအပၢ်န့ၣ်မ့ၢ်ဒၣ်ပှၤလၢအမၤဝဲဒၣ်တၢ်မၤလၢအဃၢအစုတဂၤလီၤနီၤ. ဒီးအဝဲထီၣ်ဝဲဒၣ်ကၠိနီၤ, တုၤဝဲဒၣ်လၢထီၣ်ဝဲဒၣ်ခွံတီၤ, မ့ၢ်ဝဲဒၣ်ဖဲလၢအကလဲၤဒိးစဲဝဲဒၣ်အနံၤတဝဲန့ၣ်နီၤ, တတူၢ်ကလာ်တဝဲန့ၣ် အပၢ်တဝဲန့ၣ်နီၤ, ဆိးက့ထီၣ်ဝဲဒၣ် ဒီးဘၣ်လဲၤထီၣ်ဝဲဒၣ်လၢတၢ်ဆါဟံၣ်, ဘၣ်လဲၤဝဲဒၣ်လၢ emergency တဝဲနီၤ. ဒီးဖဲန့ၣ်န့ၣ် ကသံၣ်သရၣ်ထံၣ်န့ၢ်ဝဲဒၣ်လၢ အပၢ်န့ၣ်အိၣ်ဝဲဒၣ်လၢကလံၤတၢ်ဆါဒၣ်ဝဲနီၤ, ဒီးအပၢ်န့ၣ်မၤတၢ်တကဲလၢၤဘၣ်, ဘၣ်ထီၣ်ဝဲဒၣ်တၢ်ဆါဟံၣ်လီၤ. ဒီးအမိၢ်တခီန့ၣ် ဘၣ်လဲၤအိၣ်ခိးဝဲဒၣ်အပၢ်လၢတၢ်ဆါဟံၣ်, ကဘၣ်ကွၢ်ထွဲစ့ၢ်ကီးဝဲဒၣ်အပုၢ်အဂၤသ့ၣ်တဖၣ်နီၤ. ဒီးစၢလ့အီၤတဝဲန့ၣ် အဝဲဆိကမိၣ်လီၤဝဲဒၣ်နီၤ, ခဲအံၤဒုးနီၤ ယပၢ်လၢဖံးတၢ်မၤတၢ်တဝဲ ဖံးတၢ်မၤတၢ်တကဲလၢၤဘၣ်နီၤ, ဒီးဟံၣ်ဖိဃီဖိတၢ်လိၣ်အိၣ်ဝဲဒၣ်, ဒီးတၢ်ကူစါယါဘျါဝဲဒၣ်အပၢ်အဂီၢ်န့ၣ် ကျိၣ်စ့လိၣ်စ့ၢ်ကီးဝဲဒၣ်. ဒီးဖဲန့ၣ်တဝဲန့ၣ် အဝဲဆိကမိၣ်လီၤဝဲဒၣ်သးနီၤ, ယမ့ၢ်ဝဲဒၣ်ပိာ်ခွါအဒိၣ်ကတၢၢ်တဂၤလၢဟံၣ်ပူၤဃီပူၤ, ဒီးတၢ်လၢပိာ်ခွါလၢအဒိၣ်ကတၢၢ် ဖိခွါလၢအဒိၣ်ကတၢၢ်န့ၣ်နီၤ ကဘၣ်ဟံးန့ၢ်ဝဲဒၣ်ပၢ်လီၤနီၤ. ဖဲန့ၣ်န့ၣ် အဝဲဆၢတဲာ်ဝဲဒၣ်လၢနီၤ အကဟးထီၣ်ကၠိ, ဒီးအကမၤဝဲဒၣ်တၢ်, အကဃုဝဲဒၣ်ကျိၣ်စ့လၢကမၤစၢၤက့ၤဝဲဒၣ်အမိၢ်အပၢ်နီၤ, ကကူစါယါဘျါဝဲဒၣ်အပၢ်မ့ၢ်ဂ့ၤ, ဒီးလၢဟံၣ်ဃီနီၤ တၢ်အီၣ်တၢ်အီတၢ်လိၣ်သ့ၣ်တဖၣ်မ့ၢ်ဂ့ၤနီၤ. ဒီးအဝဲစးထီၣ်ဟးဃုဝဲဒၣ်တၢ်ဖံးတၢ်မၤ, ဘၣ်ဆၣ်ဒီးတၢ်ဃုဖံးဃုမၤန့ၣ်နီၤ တၢ်တၤတၢ်အိၣ်ဝဲဒၣ်အါမးလၢအဝဲအဂီၢ်, ဘၣ်မနုၤဃိလဲၣ်နီၤ အဝဲမ့ၢ်ပှၤတဂၤလၢအလီၤဒ့လီၤတီၤတဂၤ အစုခီၣ်တဝဲတလၢပှဲၤဘၣ်နီၤ. ဒီးအဆိကတၢၢ်န့ၣ် အဝဲလဲၤဃုဝဲဒၣ်တၢ်ဖံးတၢ်မၤလၢဒ်သိးပှၤမၤတၢ်လၢ ဆိုင် ပူၤဧါနီၤ, ပှၤဆါတၢ်လၢဒ်သိး store ဆိုင် ဒ်န့ၣ်သ့ၣ်တဖၣ်တဝဲနီၤ. ဒီးအဝဲထံၣ်ဝဲဒၣ်လၢပှၤကၠီၣ်ညၣ်လီၤတၢ်မၤတၢ်မၤအိးထီၣ်ဝဲဒၣ်နီၤ, ပှၤကိးမ့ၢ်နီၤ ပှၤလိၣ်, ဘၣ်ဆၣ်ဒီးတုၤမ့ၢ်အဝဲလဲၤဆှီထီၣ်တၢ်မၤန့ၣ် ပှၤကွၢ်ဝဲဒၣ်လၢအက့ၢ်အဂီၤတလၢပှဲၤအီၤန့ၣ်န့ၣ်နီၤ, ပှၤတဲဝဲဒၣ်အီၤလၢ ဝံသးစူၤလီၤ ဒ့ခွါဧၢနီၤ, တၢ်မၤတအိးထီၣ်ဒံးဘၣ်နီၤ, တၢ်မၤပှဲၤလံ ပတလိၣ်ဘၣ်ဒံးပှၤဘၣ်ဒ်န့ၣ်လီၤ. ဘၣ်ဆၣ်ဒီးအဝဲသ့ၣ်ညါဝဲဒၣ် တၢ်မၤန့ၣ်အအိးထီၣ်ဒၣ်ကယၢၤ အလိၣ်ပှၤကညီဒၣ်ကယၢၤ ပှၤတကိးဘၣ်, ခီဖျိလၢအမ့ၢ်ဝဲဒၣ် ပှၤလီၤဒ့လီၤတီၤ စုတလၢပှဲၤခီၣ်တလၢပှဲၤတဂၤအဃိန့ၣ်လီၤ. ဒီးအဝဲဟးဃုတီထီၣ်ဝဲဒၣ်တၢ်မၤတဘျုးတီၤညါ ဘၣ်ဆၣ်ဒီးပှၤတဟံးဝဲဒၣ်အီၤဘၣ်နီၤ. ဒီးဖဲန့ၣ်န့ၣ်နီၤ အဝဲဟးဃုနီၤ စဲးဃုဝဲဒၣ်တၢ်မၤလၢအကမၤသ့မၤန့ၢ်နီၤ. ဒီးဖဲန့ၣ်န့ၣ် အတံၤတဂၤတဲဝဲဒၣ်အီၤ နအဲၣ်ဒိးဟးဆါဖီဧါနီၤ, နဟးဆါဝဲဒၣ်ဖီလၢကျဲမုၢ်ခိၣ်သ့ၣ်သ့ၣ်နီၤ. ဒီးဖဲန့ၣ်တဝဲန့ၣ် အဝဲတဲဒၣ် အၢ ယကမၤစၢကွၢ်မ့ၢ်နီၤ. ဒီးဖဲန့ၣ်န့ၣ် အဝဲသ့ၣ်လဲၤပှ့ၤဝဲဒၣ်ဖီလၢပှၤတုၤဝဲဒၣ်တဆီ ပှ့ၤဝဲဒၣ်ဝံၤအီၤန့ၣ် ဟဲဆါဆါက့ၤဝဲဒၣ်နီၤ. ဒီးအဝဲဆါဝဲဒၣ်လၢကျဲမုၢ်ခိၣ်နီၤ, တၢ်ကိၢ်ဂ့ၤတၢ်စူၤဂ့ၤနီၤ, တဘျီခီန့ၣ် ဆါဝဲဒၣ်လၢမုၢ်နၤခီနီၤ, ဒီးဒီတနံၤနီၤ တုၤလၢတၢ်ခံးန့ၣ် အဝဲဆါဝဲဒၣ်ဖီလီၤနီၤ. ဒီးတနံၤဒီတနံၤမးန့ၣ် ကန့ၢ်ဝဲဒၣ်စ့လၢပယီၤစ့န့ၣ်နီၤ 3000 လီၤနီၤ. စ့ 3000 န့ၣ်နီၤ အမျးအိၣ်ဝဲဒၣ် 1000 လီၤနီၤ. စံးတၢ်န့ၣ် အဝဲ 2000 န့ၣ်နီၤ ကဘၣ်က့ၤဟ့ၣ်ကဒါက့ၤဝဲဒၣ်လၢလဲၤပှ့ၤဝဲဒၣ်တၢ်မ့ၢ်နီၤ. ဒီးဒီပုၢ်ဝဲၢ် ပယီၤစ့ 3000 န့ၣ် အိၣ်ဆံးအါလဲၣ်န့ၣ် နဒွးကွၢ်စးကွၢ်နီၤ. စ့ dollar တပီၢ်န့ၣ် စ့ပယီၤသၢကလီၤညါဒီး အဃိန့ၣ် စ့ 3000 န့ၣ် တကဲဖိလီၤနီၤ. ဘၣ်ဆၣ်ဒီးဘၣ်ဃုဝဲဒၣ်နးနးကကျ့ၤဒီနံၤညါနီၤ. ဒီးဟးဆါဝဲဒၣ်ဖီနာ်က့သ့ၣ်န့ၣ်နီၤ တၢ်တၤတၢ်အိၣ်စ့ၢ်ကီးဝဲဒၣ် ဒ်သိးတၢ်လီၢ်တနီၤနီၤန့ၣ် ပှၤဂၤဆါဖီမ့ၢ်နီၤ. ဒီးအဝဲတသ့ၣ်ညါမ့ၢ်လဲၤဘၣ်န့ၣ် ပှၤတဲအီၤဟဲဆါလၢဖဲတဂ့ၤနီၤ, အကဲဒၣ်ပတၢ်လီၢ်ကၢန့ၣ်သ့ၣ်န့ၣ် အိၣ်ဝဲဒၣ်နီၤ. ဒီးအဝဲဟဲဆါဖီန့ၣ်နီၤ ပှၤလၢအကွၢ်တလီၢ်အိၣ်စ့ၢ်ကီးဝဲဒၣ်လီၤနီၤ. အဝဲတဲဒၣ်နီၤ ခီဖျိလၢသးစုတလၢပှဲၤခီၣ်တလၢပှဲၤအဃိန့ၣ်နီၤ ပှၤအါဂၤန့ၣ် အဲၣ်ဒိးထံၣ်ဝဲဒၣ်လၢ သးမ့ၢ်ဝဲဒၣ်ပှၤလၢဟးမၤအီၣ်စ့ဧါနီၤ, မ့ၢ်ဟးဃ့အီၣ်တၢ်ဒ်န့ၣ်နီၤ, ပှၤတထံၣ်ဝဲဒၣ်သးလၢသးကျဲးစၢးမၤတၢ်ဘၣ်နီၤ. အဃိန့ၣ် ပှၤအိၣ်ဝဲဒၣ်တနီၤနီၤန့ၣ်နီၤ သးမ့ၢ်လဲၤဘူးထီၣ်လၢအကါခီၣ်ထံးမ့ၢ်နီၤ, အိၣ်ဒၣ်လီၤကသံကွၢ်မ့ၢ် နကပှ့ၤဖီဧါ, မ့ၢ်ပှ့ၤဒီးပှ့ၤ မ့ၢ်တပှ့ၤဒီးဝံၤလီၤနီၤ, ဒ်သိးပှၤဟးဆါတၢ်အဂၤလီၤမ့ၢ်နီၤ. နာ်က့တနီၤန့ၣ်နီၤ အကရီသူထီၣ်ဝဲဒၣ် အကါမဲာ်ထံကလးနီၤ, ပံးဝံၤဝဲဒၣ်မ့ၢ်ဂ့ၤနီၤ, တနီၤန့ၣ်ဃးကွံာ်အခိၣ်ဒ်သိး ပာ်တထံၣ်သးဒီးတနီၤနီၤန့ၣ် ကွၢ်ဒ်သိးလၢအသးဘၣ်အၢကၢန့ၣ်နီၤ. ဒီးဖဲလၢပှၤမ့ၢ်ကွၢ်တလီၢ်ဒ်န့ၣ်န့ၣ်နီၤ အဝဲသးဘၣ်ဒိဝဲဒၣ်က့နီၤ. အဝဲတဲဒၣ် ယတအဲၣ်ဒိးလၢပှၤကထံၣ်ယၤဒီးကွၢ်တလီၤယၤဒ်န့ၣ် ခီဖျိလၢယမ့ၢ်ဝဲဒၣ်ပှၤစုတလၢပှဲၤခီၣ်တလၢပှဲၤတဂၤအဃိဘၣ်နီၤ. ယအဲၣ်ဒိးလၢပှၤထံၣ်ယၤလၢအီ ပှၤတဂၤအံၤစ့ၢ်ကီးန့ၣ် လုၢ်အီၣ်အသးသမူ မၤတၢ်ဒ်သိးပှၤအဂၤလီၤနီၤ. ဒီးယဆါဖီနာ်က့သ့ၣ်န့ၣ်နီၤ အိၣ်ဒၣ်ယကသံကွၢ်ပှၤလီၤနီၤ. ဘၣ်မနုၤဃိလဲၣ် ယနၢ်ပၢၢ်စ့ၢ်ကီးဝဲဒၣ် ပှၤအါဂၤအိၣ်ဒီးတၢ်ကီတၢ်ခဲတၢ်ဂ့ၢ်ကီအိၣ်လီၤဒီး ပှၤတနီၤနီၤတမ့ၢ်လၢတအဲၣ်ဒိးပှ့ၤဖီဘၣ်ဒီး တပှ့ၤဒီးတဘၣ်နီတမံၤဘၣ်နီၤ. ဘၣ်ဆၣ်ဒီးယအဲၣ်ဒိးဒၣ်လၢပှၤကထံၣ်ယၤလၢယမ့ၢ်ပှၤမၤတၢ်တဂၤလီၤနီၤ. တဲဒၣ်ဒ်န့ၣ်နီၤ အဝဲတအဲၣ်ဒိးဝဲဒၣ်လၢပှၤကွၢ်တလီၤအီၣ်ဘၣ်ဒီး တအဲၣ်ဒိးဝဲဒၣ်လၢပှၤကဆိကမိၣ်လၢအမ့ၢ်ပှၤတဂၤလၢအဟးဃ့အီၣ်ဝဲဒၣ်တၢ်လၢကျဲကပၤဘၣ်နီၤ. ဒီးနမ့ၢ်ကွၢ်န့ၣ် အဝဲတဒၢးဝဲဒၣ်ခီၣ်ဖံးဘၣ်နီၤ. ဘျီန့ၣ် ပှၤသံကွၢ်မးနီၤ မ့ၢ်အတထီဝဲဒၣ်ခီၣ်ဒဲးတူာ်အကန့ၣ်သ့ၣ်ဘၣ်နီၤ. တဲဒၣ်ဒီးခီၣ်ဖံးန့ၣ် တဘျီတခီၣ်န့ၣ် ကီမးနီၤ ဟးထီၣ်က့ၤလီၤသ့ၣ်မးနီၤ ခီၣ်ဒ့အိၣ်တပၤကန့ၣ်မ့ၢ်ဧါနီၤ. ခီၣ်ဖံးပျၢ်ငါတခါန့ၣ် တကဲဘူးမူနီၣ်ဘၣ်. ဒီးလၢအပူၤကွံာ်နီၤ 2021 ဖဲန့ၣ် အဝဲထီဝဲဒၣ်ခီၣ်တူာ်က့ၤ နာ်က့သ့ၣ်ခီၣ်တူာ်တခါန့ၣ် တနီၤဒီးပှၤတ့လၢကီၢ်ဒီး တနီၤန့ၣ် ပှၤတ့ဒၣ်လၢထးသ့ၣ် ဒ်သိးအဘၣ်နခီၣ်ဆါသ့ၣ်အိၣ်ဒီး နဒီးယံာ်ယံာ်ဒီး ဒ်သိးအဟးဂီၤကန့ၣ်သ့ၣ်အိၣ်ဝဲဒၣ်နီၤ. အဃိသတးန့ၣ် အဝဲဟးဝဲဒၣ်လၢ downtown န့ၣ် ချ့ဒိၣ်ဖျဲးဒိၣ်တစဲးနီၤ. နာ်က့သ့ၣ်ဒီး အဆၢဘျီဒီး အစုခီၣ်ဆါဝဲဒၣ်န့ၣ်နီၤ. ဘၣ်ဆၣ်ဒီးအဝဲတတ့ၢ်စၢ်လီၤဝဲဒၣ်အဂံၢ်အဘါဘၣ်နီၤ. ခဲအံၤန့ၣ် တဲဒၣ်လၢအပၢ်တဝဲန့ၣ် အတၢ်ဆူးတၢ်ဆါတဝဲန့ၣ် လီၤကယၤဖးဒိၣ်ညါလံ ဒီးအဒ့မုၣ်သ့ၣ်တဖၣ်န့ၣ် ထီၣ်ဘးဝဲဒၣ်ကၠိနီၤ. အဝဲတဲဒၣ်မးနီၤ တၢ်လၢအရ့ဒိၣ်ကတၢၢ်န့ၣ် သးအဲၣ်ဒိးထံၣ်ဒၣ်လၢသးမိၢ်အမဲာ်သးနံၤကမှံဝဲဒၣ်လီၤနီၤ. ထီဘိန့ၣ် သးတဲဒၣ်သးမိၢ်နီၤ ဖူထီၣ်သနၢ်ခါနီၤ ဒီးအဝဲန့ၣ်အိၣ်သူၣ်ဖှံသးညီနီၤ. ဘၣ်မနုၤဃိလဲၣ်နီၤ တၢ်ကီတၢ်ခဲတၢ်ကိၢ်တၢ်ဂီၤမ့ၢ်အိၣ်နာ်က့သ့ၣ်န့ၣ်နီၤ အဝဲကကျဲးစၢးမၤဝဲဒၣ် ကကျဲးစၢး မၤစၢၤဝဲဒၣ်အမိၢ်အပၢ်မးနီၤ. ဒီးအဝဲအမိၢ်တဝဲန့ၣ်နီၤ အမဲာ်နံၤကမှံန့ၣ် လၢအဝဲအဂီၢ်န့ၣ် မ့ၢ်ဒၣ်တၢ်ဂံၢ်တၢ်ဘါဒီးမ့ၢ်ဝဲဒၣ်တၢ်သးမုာ်ဖးဒိၣ်လီၤနီၤ. အဒ့မုၣ်သ့ၣ်တဖၣ်န့ၣ် ဆှၢဝဲဒၣ်ကၠိနီၤ. ဒီးအဝဲကျဲးစၢးမၤဝဲဒၣ်တၢ်လီၤနီၤ. တၢ်ဟဲနုာ်မ့ၢ်စှၤဘၣ်ဆၣ်ဒီးနီၤ တၢ်ကီတၢ်ခဲမ့ၢ်အိၣ်ဘၣ်ဆၣ်ဒီး ပှၤမ့ၢ်ကွၢ်တလီၤဘၣ်ဆၣ်ဒီးန့ၣ် ပှၤတဂၤဝဲန့ၣ်နီၤ အဝဲတဟ့ၣ်ဃာ်လၢအတၢ်အိၣ်မူဘၣ်အဃိန့ၣ် ဒီပုၢ်ဝဲၢ်သ့ၣ်တဖၣ်နီၤ ပှၤလၢအကဲသူၣ်ဘီၣ်သးစၢ်သ့ၣ်တဖၣ် သုကြၢးကွၢ်လိဝဲဒၣ်နီၤ. သုအိၣ်ဘၣ်ဝဲဒၣ်လၢကီၢ်အမဲရကၤနီၤ တၢ်ခွဲးတၢ်ယာ်ဝဲဒၣ်ဒီဒူၣ်နီၤ. နမ့ၢ်လီၤဒ့လီၤတီၤဒၣ်လဲာ် ပဒိၣ်တၢ်မၤစၢၤသ့ၣ်ကအိၣ် နလဲၤထီၣ်ကၠိသ့ၣ် နမၤလိတၢ်သ့ၣ် တၢ်ခွဲးတၢ်ယာ်အိၣ်ဝဲဒၣ်နီၤ. ဒီးတကးဒံးဘၣ်န့ၣ်နီၤ တၢ်ဖံးတၢ်မၤသ့ၣ်နဃုစ့ၢ်ကီးန့ၣ်နီၤ ပှၤဟ့ၣ်နၤတၢ်ဖံးတၢ်မၤအိၣ်လီၤ ပှၤတကွၢ်တလီၤနၤဒ်သိးကီၢ်ပယီၤဘၣ်နီၤ. နမ့ၢ်ကွၢ်သးစၢ်တဂၤအံၤန့ၣ် အိၣ်ဖျဲၣ်ထီၣ်လၢထံကီၢ်လၢအဖှီၣ်ကတၢၢ် အိၣ်ဖျဲၣ်ထီၣ်လၢဟံၣ်ဖိဃီဖိလၢအလီၤဒ့လီၤတီၤနီၤ ကျဲးစၢးဝဲနီၤ တၢ်ခွဲးတၢ်ယာ်တအိၣ်ဒၣ်လဲာ်ဘၣ်ဆၣ် ကျဲးစၢးဝဲဒၣ်နီၤ ဒီးတဟ့ၣ်ဝဲဒၣ်ဃာ်ဘၣ်နီၤ. ဒီးမ့ၢ်ဒၣ်ဖိခွါတဂၤလၢ သးအိၣ်မၤစၢၤက့ၤအမိၢ်ပၢ်နီၤ. အဃိန့ၣ် သးစၢ်သ့ၣ်တဖၣ်နီၤ သုတဘၣ်သးပ့ၤနီၣ်ဝဲဒၣ်သုမိၢ်သုပၢ်ဘျုးဖှိၣ်တဂ့ၤနီၤ. အဝဲသ့ၣ်တဖၣ်တူၢ်ဆါသးလၢသုဂီၢ်နီၤ ဟဲအိၣ်စၢၤသုလၢအမဲရကၤဝဲအံၤနီၤ တကျၢၤပှၤကျိာ်ဘၣ်နီၤ ဘၣ်မၤတၢ်နီၤ ဘၣ်လဲၤမၤတၢ်ဒီနံၤဒီနံၤ တမ့ၢ်တၢ်ဘီၣ်တၢ်ညီဘၣ်အဃိန့ၣ် မ့ၢ်ဝဲဒၣ်သုမူဒါလၢ တုၤမ့ၢ်လၢမုၢ်တနံၤလၢ သုကူၣ်ဘၣ်ကူၣ်သ့ထီၣ်န့ၣ်န့ၣ်နီၤ သုဘၣ်သးပ့ၤနီၣ်ဝဲဒၣ်သုမိၢ်သုပၢ်ဘျုးဖှိၣ်ဘၣ်. ဒ်န့ၣ်အသိးန့ၣ်နီၤ သုကဘၣ်ကျဲးစၢးကဲထီၣ်စ့ၢ်ကီးပှၤကူၣ်ဘၣ်ကူၣ်သ့နီၤ. အဝဲန့ၣ်မ့ၢ်ဝဲဒၣ်နီၤ ပှၤသးစၢ်ဖိနီၤ စၣ်လ့အီၤ အတၢ်အိၣ်မူအဂ့ၢ်အကျိၤဒၣ်ဝဲ သုဒိကနၣ်မ့ၢ်မုာ်ဟဲ thumbs up ကွဲးလီၤ comment, subscribe လၢ YouTube channel ဖီလာ် follow စ့ၢ်ကီးဒၣ် Facebook page န့ၣ်တက့ၢ်.